ဟါလၢကိးဂၤဒဲး, တဟါညါအံၤ အဲၣ်ဒိးတဲတၢ်ကစီၣ်ဘၣ်ဃးဒီး COVID-19 အ vaccine လၢ Saskatchewan န့ၣ် တ mandatory ဘၣ်. ခီပညီန့ၣ် ပှၤဆဲး vaccine သ့ တဆဲးသ့, အဝဲန့ၣ် ဘၣ်တၢ်ပာ်ဖျါထီၣ်လၢ Saskatchewan Health Minister ဖဲလၢ လါ December 1 သီ တုၤလၢ 3 သီ အဝဲပာ်ဖျါထီၣ်ဝဲဒ်န့ၣ်. ပကကွၢ်ဖဲအံၤ, အဝဲ Saskatchewan Health Minister ပှၤတဂၤဃီအံၤ အမံၤဝဲဒၣ်လၢ Paul Merriman, Paul Merriman န့ၣ် အပာ်ဖျါထီၣ်ဝဲဒၣ်ဖဲလၢလါ December 1 သီ 7 နၣ်ရံၣ် 43 မံးနံး ဒီးတၢ်ဘၣ် update အီၤဖဲ December 3 သီ 2020 ဂီၤခီ 8 နၣ်ရံၣ် 16 မံးနံး အဝဲပာ်ဖျါထီၣ်ဝဲဒၣ်လၢ coronavirus COVID-19 အ vaccine လၢ Saskatchewan အပူၤန့ၣ် တ mandatory ဘၣ်. အဝဲပကထံၣ်ဘၣ်ဖဲဒၣ် coronavirus vaccine will be mandatory, Saskatchewan Health Minister say. တဲဝဲဒၣ်လၢ တ mandatory ဘၣ်, ပှၤလၢအဲၣ်ဒိးဆဲးဒီးဆဲးသ့, တအဲၣ်ဒိးဆဲးဒီးသ့ကလီၤ. မ့ၢ်လၢ Saskatchewan အပူၤန့ၣ် တၢ်ဂ့ၢ်ကီတအိၣ်ဘၣ်, ဆဲးသ့တဆဲးသ့. ဒီးပှၤလၢကန့ၢ်ဆဲးဘၣ်ဝဲက COVID-19 အကသံၣ်န့ၣ် အဝဲဒၣ် ပှၤကဆဲးဆိဝဲဒၣ်လၢပှၤ ဒ်သိးတၢ်အိၣ်ဆူၣ်အိၣ်ချ့, ပှၤမၤတၢ်လၢတၢ်အိၣ်ဆူၣ်အိၣ်ချ့သ့ၣ်တဖၣ်, ဒီး လၢလီၢ်ခံဒီး ပှၤကပိာ်ထွဲထီၣ်က့ၤခံလၢပှၤကမျၢၢ်ကဆဲးဘၣ်ဝဲအဂီၢ်န့ၣ်လီၤ. ဒီးပှၤအါဂၤဒ်ကခိးကွၢ်လၢ်လၢကဆဲးဘၣ်ဝဲ, ဒီးပှၤတနီၤဒ်တအဲၣ်ဒိးဆဲးဘၣ်. ဘၣ်မနုၤဃိလဲၣ် COVID-19 တခါန့ၣ် ပှၤတဲဝဲအါဂၤမံၤ, ဒီးထံဘူဘၣ်စ့ၢ်ကီး, ဒီးလီၤဂာ်ဘၣ်ယၤလၢတမ့ၢ်တၢ်ဆါလၢအလီၤပျံၤညီထဲန့ၣ်ညါက့ၤဘၣ်, ပှၤဘၣ်ဝဲ, ဒီးပှၤသံဒီဒူၣ်က့ၤ, ဒီးပှၤဘၣ်ဝဲဒီးပှၤတသံဒီဒူၣ်ဘၣ်က့ၤ. အဒိပကကွၢ်ဖဲအံၤ, Canada ပူၤန့ၣ် ပှၤဘၣ်ဝဲဒၣ် 4 ကလီၢ်ဘျဲၣ်, ဒီးအဝဲ ပှၤဘျါက့ၤဝဲဒၣ် 3 ကလီၢ်ဘျဲၣ်, ဒီးပှၤသံဝဲဒၣ် 1 ကလးဘျဲၣ်. အဒိပကွၢ်ဒီးပှၤဘၣ်ဝဲ 4 ကလီၢ်, အဒိမ့ၢ်တၢ်ဆါလၢအလီၤပျံၤဒီးဘၣ် 4 ကလီၢ်ဒီး အကဘျါက့ၤညီ 3 ကလီၢ်ဘျဲၣ်ဒီး ဆိကမိၣ်တမ့ၢ်တၢ်လၢညီ အဃိသတးန့ၣ် ဆိကမိၣ်တမ့ၢ်စ့ၢ်ကီးတၢ်ဆါလၢအလီၤပျံၤဒီး ပထံၣ်ဘၣ်စ့ၢ်ကီးလၢပမူဖိသကိးဖိလၢအဘၣ်သ့ၣ်တဖၣ်ဒီး အဝဲသ့ၣ်မၤလၢမၤကၠီၤသး, ဒီးကတဲာ်ကတီၤသးမုၢ်မုၢ်နီၢ်နီၢ်ဒီး အကသံမးတအိၣ်ဘၣ်, တလီၤမၢ်အီကသံဘၣ်ဒီးတၢ်ဘျါက့ၤစ့ၢ်ကီးလီၤ. အဃိသတးန့ၣ် အဝဲ ပှၤတနီၤလၢမ့ၢ်တအဲၣ်ဒိးဆဲးကသံၣ် ထံၣ်ဝဲဒၣ်လၢတၢ်ဆါတခါအံၤဒီး တမ့ၢ်တၢ်ဆါလၢအရ့ဒိၣ်ဘၣ် ယတအဲၣ်ဒိးဆဲးကသံၣ်ဘၣ်. အဝဲန့ၣ်တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးဖဲန့ၣ်န့ၣ် အဝဲဒၣ် minister တဂၤတဲန့ၣ် မ့ၢ်တအဲၣ်ဒိးဆဲးဘၣ်န့ၣ်သ့, ဘၣ်ဆၣ်သနာ်က့လၢ Saskatchewan မ့ၢ်တၢ်ဂ့ၢ်ကီတအိၣ်ဘၣ်, ဘၣ်ဆၣ်သနာ်က့လၢ အဒိမ့ၢ်လဲၤလၢတၢ်လီၢ်ဂုၤဂၤလၢကဟး က travel လၢတၢ်လီၢ်ဂုၤဂၤဒီး အဝဲန့ၣ်တၢ်ဂ့ၢ်ကီကအိၣ်ပိာ်ထွဲထီၣ်ခံမး မ့ၢ်တဆဲးဝဲဘၣ်အဃိဒီး ဘၣ်ဆၣ်ဒီးနမ့ၢ်တဆဲးဘၣ် နအိၣ်လၢ Saskatchewan အပူၤလီၤဒီး တၢ်ဂ့ၢ်ကီတအိၣ်ဘၣ်, နမ့ၢ်ဟးဒ်ဝဲန့ၣ် တၢ်ဂ့ၢ်ကီကအိၣ် ခီဖျိသးလၢအတၢ်လီၢ်ဂုၤဂၤတနီၤဒီး ကတဲဝဲဒၣ်လၢ ပှၤလၢမ့ၢ်တဆဲးဘၣ်ကသံၣ်ဝဲန့ၣ် ဟဲလၢယကီၢ်တန့ၢ်ဘၣ်, ပှၤလၢမ့ၢ်တဆဲးဘၣ်ကသံၣ်ဝဲန့ၣ် ဟဲလၢယ province တန့ၢ်ဘၣ်. အဃိသတးန့ၣ် အဝဲ ပဆိကမိၣ်ဒီး အဝဲ ပှၤလၢ ခိးကွၢ်လၢ် vaccine တခါဒီး အဝဲ မ့ၢ်ဟဲလီၤဒီးကဆဲးဝဲတဘျီဃီကအိၣ် ဒီးတနီၤဒီးတအိၣ်ဘၣ်. ဘၣ်မနုၤဃိလဲၣ် ပှၤ vaccine တခါအံၤန့ၣ် အဝဲ ပှၤတနီၤကထံၣ်လၢ ပမ့ၢ်ဆဲးဒီးဘၣ်သ့မ့ၢ် ပကကဲထီၣ်ဘၣ်ပ handicap အဃိသတးန့ၣ် ပှၤမ့ၢ်ထံၣ်ဝဲဒ်န့ၣ်ဒီးတလိၣ်ဆဲးဘၣ်န့ၣ် အဝဲ နီၢ်ကီၢ်ဟီဒီးတဲဝဲ အ safe လီၤမး ဘၣ်မနုၤဃိလဲၣ် ပှၤ အဝဲဒၣ် ပှၤ proof ဝဲ doctor proof ဝဲဒၣ်လၢအဝဲဒၣ် safe လီၤ. 95% န့ၣ် တၢ်ဆါဘျါက့ၤ ဘၣ်ဆၣ်န့ၣ် ပှၤလၢမ့ၢ်တစံးဆၢဘၣ်ဒီး မ့ၢ်တဆဲးဘၣ်န့ၣ်သ့စ့ၢ်ကီးလီၤ. ဘၣ်ဆၣ်ဒီးမ့ၢ်တဆဲးဒီး ဟးလၢတၢ်လီၢ်ဂုၤဂၤန့ၣ် တၢ်ကီတၢ်ခဲ ဘၣ်သ့ၣ်သ့ၣ်ကပိာ်ထွဲထီၣ်ခံလီၤ. အဝဲအံၤ တၢ်ကစီၣ်လၢမုၢ်တဟါညါအံၤ ဘၣ်ဃးဝဲဒၣ်ဒီး coronavirus လၢ Saskatchewan ပူၤန့ၣ် တၢ်အိၣ်ဆူၣ်အိၣ်ချ့ minister တဲဝဲဒၣ်လၢ တမ့ၢ်တၢ်လၢ ဘၣ်ထွဲလိာ်သးဒီးတၢ်သိၣ်တၢ်သီဘၣ်, မ့ၢ်ဆဲးသ့ မ့ၢ်တဆဲးသ့န့ၣ်လီၤ. တၢ်ဘျုးဒိၣ်မး, bye bye.